ဝဲမုၢ်ဖါတံၢ်မံၤ ကဟဲတုၤလၢပှၤဘီခံတဝီမးအံၤ, ဟဲတုၤလၢဖါတံၢ် အဝဲ အိၣ်ဒီးလံၤလွံၢ်ဂၤဒီး ဒုးခံလီၤ. Let's go, let's go. က့ၤတၢ် က့ၤတၢ် က့ၤတၢ်လံပူၤ. က့ၤတၢ် က့ၤတၢ်. စီၤ လဲၤကိး ဒုဒ့ဖိ, မ့ၢ်ခ့ စီၤကိးဒီး, ဟဲက့ၤအကိး မ့ၢ်ခ့ ဟဲက့ၤ မ့ၢ်ခ့ လဲၤ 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 လဲၤ, အထီၣ်သ့ၣ်က့ၤဘၣ် ထီၣ်လဲၤဝဲန့ၣ်, ဒီးနက့ၤလီၤန့ၣ် ဒ်လဲၣ် နတၢ်ဆါအမျိုးလၢ အိၣ်ဘျုးမျိုးမးန့ၣ် နတၢ်ပှဲၤဒ်ချံဘှါန့ၣ်, လၢကဖိယၤ, ကဖိယၤန့ၣ်နီၤ, လၢ မဟါ တသီ ခံသီ အဝဲ ပသိ အိၣ် ဂၤ ဖဲ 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 လၢပျးမၤလၢ လူၤဖျဲး တဲဘၣ်လၢပှဲၤလၢဖး ပှဲၤဒ် OK ဒီပုၢ်ဒီဝဲၢ်မုၢ်ဖါတံၢ်ကိးဂၤဒဲးနီၤ, တနံၤညါခဲအံၤ ဟဲတုၤလၢပှၤဘီခံတဝီ, လၢယဖိဒိၣ်မုၣ်ဒီးဖိဒိၣ်ခွါလွံၢ်ဂၤဒီး ယဖုတဂၤ အအိၣ်န့ၣ်နီၤ, ဟဲတုၤလံ ဖါတံၢ်အိၣ်လံ, အဝဲဒၣ်အံၤတံၢ်အီၤဒီး တံၢ်နတဲန့ၣ် နတၢ်ဆါန့ၣ် ပှဲၤပှဲၤလီၤ, ဒ်ချံလီၤယဲ, ခီကဖိလီၤယဲ, တၢ်အဝဲ ကဖိဒီး ကဘၣ်လီၤ ကဘၣ်လီၤယဲ, ကမီတလီၤလီၤလၢပၤ, နကိၣ်ညါနကဲဘၣ်, ဘၣ်ဘၣ်ကိၣ်ညါဘၣ်ဘၣ်ပှၤ, မ့ၢ်တနၤယတဲ, ဒီးလၢနလံၤလွံၢ်ဂၤအံၤ အအိၣ်တလံၤဟံၣ်အဖီမ့ၢ်, အနီၢ်လီၤဘၣ်ဖီမ့ၢ်မးလၢ ဒီပုၢ်ဒီဝဲၢ်အံၤ ဖိဒိၣ်မုၣ်အအိၣ်ဝဲ 11 နံၣ်ဒီး ဘၣ်ဖီ အဖုက့ၤလီၤမၤဝဲလၢကွံလၢန့ၣ်, ပှၤခီဖီန့ၣ် အဖုမ့ၤ အီၣ်မ့ၤဝံၤလီၤထီၣ်ကၠိ, အထီၣ်ကၠိဝံၤလီၤဟါလီၤခီ ဖီမ့ၤ ဖီမ့ၤအီၣ်မ့ၤလီၤ ဒုးမံဖးလံဖးလဲၢ်, အထီၣ်ကၠိလွံၢ်ဂၤလၢာ်လီၤအံၤ, ဖိဒိၣ်မုၣ်ထီၣ်ကၠိလွံၢ်ဂၤလၢာ်လီၤ ကနၤကနၤ, ဖုဂၤ, နဖံအိၣ်နီၤ အိၣ်လၢကီၢ်ချၢနၤဝဲ, အဆှၢန့ၢ် နသုဖုလံၤယဲၢ်ဂၤအံၤ အကိၣ်ပှ့ၤဒီး နဖုန့ၣ် အကလဲၤပှဲၤဒ်ချံဂီၢ်, အံၤ က့ဘိၣ်အံၤနီၤ, တၢတၢတဂၤန့ၣ်နီၤ ပှၤမၤစၢၤတၢတၢတဂၤန့ၣ် အကဲဝဲဒၣ် အ Facebook မံၤလၢလၢလ့နီၤ, ဒီပုၢ်ဂၤနီၤ တၢ်ပျဲဂ့ၤနီၤ, အမံၤဝဲဒၣ်လၢလၢလ့, အ Facebook မံၤလၢလၢလ့ အိၣ်လၢ Canada Ottawa နီၤ, အဝဲတၢ်မိၢ်ပှၤကိးလၢ နီၢ်စီရိၤမိၢ်နီၤ, အအိၣ်လၢ Canada Ottawa နီၤ, အဆၢလီၤက့န့ၣ် ခွံမၢတပီၢ် 61 ဘးနီၤ, လၢယဂီၢ်တမၢယဲၢ်ပီၢ်နီၤ, လၢသုလွံၢ်ဂၤအဂီၢ်န့ၣ်, ယဲၢ်ဂၤအဂီၢ် ဒီပုၢ်လံၤယဲၢ်ဂၤ ဖုအဂီၢ်န့ၣ် ကဲဝဲဒၣ်စးလဲၣ်န့ၣ် နွံမၢ ဃုပီၢ် ဒီးတဘးနီၤ, လဲၤလဲၤန့ၣ်က့ပယီၤန့ၢ်ဝဲဒၣ်လွံၢ်ကလီၢ် လွံၢ်ကလးဒီးတမၢနီၤအံၤ, လွံၢ်ကလီၢ်လွံၢ်ကလးတမၢနီၤအံၤ, လွံၢ်ကလီၢ်လွံၢ်ကလးတမၢတဘ့ၣ်အံၤ, လၢဖုဖုလဲၤပှဲၤဒ်ချံဂီၢ်, က့ ပှၤလၢသုကိၣ်ပှ့ၤယဲနီၤ, ဖဲကမုာ်မ့ၢ်ဧါ, ဒ်မုၢ်ဂၤတဲဝဲဒၣ်ထီၣ်ကၠိမံၤထူၣ်နၤဝဲ, ဒ်မုၢ်ဂၤကဆှၢသုကၠိ, ဝဲ, နီၤ မၤလိာ်နၤနၤဝဲ, နီၤ အိၣ်တၢ်ဆံးဘၣ်, နီၤ ပာ်သးမ့ၢ်ဆူၣ် ဟီၣ်လဲၤလဲၤက့ၤနီၤ, နဖုအိၣ်ဘၣ်မၤဟီၣ်တအိၣ်မုာ်ဧါ, အိၣ်ဂ့ၤအိၣ်မုာ်နီၤ, အိၣ်မုာ်တၢ်ဖုမၤတပ့ၢ်ဒီး, အိၣ်ဟီၣ်ပှဲၤနီၤ, ဟီၣ်တနီၤဖုနီၤ, တၢ်ပှၤဖု နတံတံဒီးလၢအသီတဂၤဒီးအံၤ, တၢ်တံတံဂၤန့ၣ် မံၤဝဲလဲၣ်, အဝဲဒၣ် Facebook မံၤလၢလီၤတံၢ်လံဧါ, အဝဲအကစၢ်မံၤန့ၣ် မ့ၢ်ပကိးလၢတၢ်ပာ်န့ၣ် အဲၣ်ဂ့ၤဝါပၢ်နီၤ, အအိၣ်လၢ USA Coronado, Colorado ဝဲ Colorado ဝဲဒီးနီၤ, အဝဲအဲၣ်ဂ့ၤဝါပၢ်နီၤ, နဖါတံၢ်, နတံတံတဂၤအံၤန့ၣ် တဲဝဲဒၣ်မၤလိာ်နၤနီၤ, ထီၣ်ကၠိမ့ၢ်ဆူၣ်, ဆှၢသုလၢကၠိကိးဂၤဒဲးလီၤ, ယဆှၢက့ၤကၢ်ဝဲ ဆှၢက့ၤ, ယခဲလၢာ်ခဲဆ့န့ၣ် ဆှၢက့ၤန့ၣ် တကလး, အဆှၢက့ၤခဲလၢာ်ခဲဆ့တကလးနီၤ, လၢယဂီၢ်န့ၣ်ခံမၢ လၢသုဒီပုၢ်ဒီလံၤ ယဲၢ်ဂၤအဂီၢ်န့ၣ် ဃိးမၢနီၤ, လဲၤန့ၢ်ဝဲဒၣ် ဃိးမၢ 4,700 နီၤ, 4,700 မ့ၢ်ဝဲ, ဒီးဖုဖုကလဲၤခွဲးဒ်ခံဒီး သုထီၣ်ကၠိကိၣ်ပှ့ၤဂီၢ်နီၤ, တၢ်မ့ၢ်တၢ်ဘ့ၣ် အဝဲဒၣ်ဖုဖုအိၣ်ဝဲဒၣ်ဝါပၢဒီး, အံၤ, ကၠီအဲၣ်ဂ့ၤဝါပၢ်နီၤ, ကၠီအံၤဒုး ကၠီအဲၣ်ဂ့ၤဝါပၢ်နီၤ, တၢ်ဘူၣ်တုၤလံ, တၢ်ဘူၣ်တုၤလံနီၤ, ဘ့ၣ်, အဝဲဒၣ် အဝဲလၢအသီတဂၤန့ၣ် ကဲဝဲ အဲၣ်မုၣ်စ့နီၤ, အဲၣ်မုၣ်စ့ အအိၣ်ဒၣ်လၢ Canada Limited န့ၣ်, Canada Limited နီၤ, အဲၣ်မုၣ်စ့ Facebook မ့ၢ်အဲၣ်မုၣ်စ့မး အိၣ်လၢ Canada Limited နီၤ, အဆၢလီၤန့ၣ်, အဆၢလီၤက့ခဲကၠီ 13112 ဘးနီၤ, လၢအဂီၢ်န့ၣ် 3112 ဘး, လၢသုဒီဖိလံၤယဲၢ်ဂၤအဂီၢ်, လၢဖိလံၤယဲၢ်ဂၤအဂီၢ်န့ၣ် ဆၢဝဲဒၣ် 10000 နီၤ, 10000 ဟီန့ၣ် ယတလဲၤလၢက့ပယီၤဘၣ်, ဘၣ်မနုၤဃိလဲၣ် ယဆိကမိၣ်သး ယမ့ၢ်ဘၣ်လဲၤခွဲးန့ၣ် ယလဲၤခွဲးလၢယိၤကီၢ် လၢမဲၢ်တရံးယၤ, ယပာ်ဃာ်လၢက့ယိၤ 10000 နီၤအံၤနီၤ, 10000 ယပာ်ဃာ်, အဝဲဘၣ်မနုၤဃိလဲၣ် ဘၣ်သ့ၣ်သ့ၣ် မ့ၢ်လဲၤလၢဖးအါဒီးကလၢလၢ 10 ဘျဲၣ်ညါမး အဖဲတၢ်ဝံၤဒိၣ်တဂၤ, အမ့ၢ်လၢသ့ၣ်နက့ယီမးနီၤ ကသ့ၣ်, မ့ၢ်လဲၤလၢန့ၣ်ဒီးလၢာ်ဖီလီၤ အိၣ်ဒီးနဘၣ်ဟ့ၣ်က့ၤ ကိၣ်ပှ့ၤကဲမ့ၢ်ယါ, တၢ်သးယကျဲဒ်နၤ, ပကီၢ်ယၤအီၣ်မးနီၤ, တဘီတဘီဒီး နတၢ်အိၣ်သးယဲဒ်ခွဲးန့ၣ် တဘူၣ်ဒိၣ်ဘၣ်န့ၣ် အဲၣ်မုၣ်စ့နီၤ, အဲၣ်မုၣ်စ့နီၤ အိၣ်လၢ Canada Limited နီၤ, အဝဲ အဆၢလီၤန့ၣ် သုဒီယဲၢ်ဂၤအဂီၢ်အံၤန့ၣ် 10000 လၢက့ယိၤနီၤ, ယကလဲၤတူၢ်ဘၣ်နီၤ တၢ်ဘ့ၣ်က့ယိၤနီၤ, ဒီး အဝဲဒၣ် မုၢ်ဂၤတဂၤ ဘၣ်န့ၣ်နသ့ၣ်ညါကၢ် အမံၤလၢမုၢ်တဲာ်တဲာ်န့ၣ်, လၢမုၢ်ဒီခွါ လၢမုၢ်ဒီခွါန့ၣ်လီၤ, လၢမုၢ်တဲာ်တဲာ် အဝဲန့ၣ် ဒီခွါတဂၤ, ဒီခွါတဂၤနီၤ, အမုၢ် မုၢ်တဲာ်တဲာ်နီၤ ယၤတဲာ်တဲာ် ယဟးက့ၤလၢပှၤဘီထံလံ ယအိၣ်လၢ Canada နီၤ, Canada ဖှဲးစံလဲၤလဲၤလီၤ, အဝဲဆၢလီၤက့န့ၣ်ဒီး အဝဲအဟံၣ်ဖိဃီဖိန့ၣ် ဃိးဂၤ ဒီးပှၤတၢ်အိၣ်ဖှိၣ်ဖိဒီးမုၢ်ကရၢခဲလၢာ်န့ၣ် လွံၢ်ဂၤ, လၢကၠီန့ၣ်ပှၤကညီန့ၣ် အိၣ်ဒၣ် 12 ဂၤနီၤ, အဆၢလီၤက့န့ၣ်နီၤ, အဆၢလီၤက့ခဲကၠီန့ၣ် 150,160 နီၤ, လၢအဂီၢ်န့ၣ် 260,060 နီၤ, လၢသုဒီဖုလံၤခံဂၤန့ၣ် န့ၣ် ယဲၢ်ဂၤအဂီၢ်န့ၣ် 130,000 နီၤ, အဆၢက့တၢတဂၤန့ၣ် ကဲဝဲမုၢ်ဂၤမုၢ်တဲာ်တဲာ်န့ၣ်တပီၢ်နီၤ, အ့ဖ့ၣ်ဆူၣ်န့ၣ် 60, ပစီၤဖီန့ၣ် 50, နီၢ်ထူဝါန့ၣ် 50, တကီဖီန့ၣ် 50, စီၤပဲန့ၣ် 50, ချံၣ်ဝါန့ၣ် 20, သရၣ်မုၣ်ဖျၢၣ်ဖီန့ၣ် 20, စးရိဖီန့ၣ် 20, ဖုစ့ကိန့ၣ် 25 ဘးနီၤ, အံၤတၢ်တဖှဲး အဝဲဆှၢခိၣ်ဒၣ်ဖဲဖဲကၠီန့ၣ် ဆှၢလၢသု ယဲၢ်ဂၤအဂီၢ်န့ၣ် 130,000 နီၤ, တၢ်ဘ့ၣ်သ့ၣ်တလဲၤလၢက့ပယီၤယဲၢ်ဘၣ် က့ယိၤယဲၢ်လီၤ ပာ်အံၤ 130,000 နီၤ, အဃိန့ၣ်ယပာ်ဟးမုၢ်အိၣ်နီၤ, တကးလၢယမ့ၢ်လဲၤမးလီၤဒီး တၢ်လၢဘူၣ်လၢက့ၤ အဝဲဒၣ်လိၣ်သး လိၣ်သးအိၣ်ဝဲယဲၢ်လၢမ့ၢ်တဂ့ၤ တၢ်ဒ်ကန့ၢ်ဝဲ 10 ကန့ၢ် 20 က့ပယီၤလၢ 20 ဘျဲၣ်နီၤ, 20 ဘျဲၣ်နီၤ, က့ပယီၤခါတၢ်ခါ 4 ကလီဘျဲၣ် 4 ကလီဘျဲၣ် အဃိးကလီဘျဲၣ် ဃိးကလီဘျဲၣ် 9 ကလီလံ, 9 ကလီ တၢ်ခါ တၢ်ခါ တၢ်ခါခါအံၤန့ၣ် ဖဲလၢကၠီန့ၣ် 230,000 လံဒီး အဃိန့ၣ် 10 ဘျဲၣ် 20 ဘျဲၣ်က့ၤ 20 ဘျဲၣ်နီၤ, လၢန လၢသု ဒီးဖုလံၤယဲၢ်ဂၤအဂီၢ်ဘျီဒီး ပာ်နၢ်ယၤကိၣ်ပှ့ၤ ဘျီဒီး နတၢ်အိၣ်ဆူၣ်အိၣ်ချ့တသူၣ်တီပှ့ၤဘျီဒီး တမ့ၢ်ဟီၣ်ဖဲဒ်ခံဂီၢ်နီၤ ပာ်တ့ၢ်သုတနီၤနီၤ, အလီၤလံနီၤ, တၢ်စံးဘျုးစံးဖှိၣ်က့ၤ ဖိဒိၣ်ကၢ်လံၤ တမ့ၢ်ဒိၣ်ကဲလၢ ဖိဒိၣ်ကၢ်လံၤဟ့ၣ်လီၤကျိၣ်စ့ဒီး ပုၢ်ဝဲၢ်ဟ့ၣ်လီၤကျိၣ်စ့ဒီး အိၣ်ဆူၣ်အိၣ်ချ့ဒၣ်ဝဲမၤထီၣ်ထီ ဒ်ဒီး အီၣ်ဘၣ်အီဘၣ် လၢခံလၢခံဒီး သ့ၣ်န့ၣ်ကျိၣ်စ့ဒီး တၢ်ဆူးတၢ်ဆါအီၣ်ဘၣ်ဒီး ဒ်ဒီး ပယါကဘျါက့ၤဒီး ကိၣ်ညါက့ၤဝဲဒီး ယါဘျါကိၣ်ညါလီၤ ကွၢ်က့ၤ ထွဲက့ၤလံၤ ကွၢ်က့ၤဖိလံၤနီၤ, ယဖုဂၤတဲအဒိမး တဲသဟီၣ်ခိၣ်တၢ်တဲန့ၣ်မး, ဖုဂၤမ့ၢ်တအိၣ်လၢၤဘၣ်ဒီး မ့ၢ်တအိၣ်ဘၣ်ဒီးနးချုးလီၤ ဒီးပဒီပုၢ်ဝဲၢ်ခံဂၤတၢလီၤဟံၣ်ဖျၢၣ်ပူၤဒီး တၢ်ဘူးတံၢ်ဘူးတၢ်ဒီးဖုဒီး အဝဲဒၣ်အံၤ အဝဲ ယသးလၢမ့ၢ်တအိၣ်လၢၤဘၣ် ဖုဖုမ့ၢ်တအိၣ်ဘၣ်ဖုလီၤမး တၢ်လံၤဆၢန့ၣ် ကဘၣ်ဆိကမိၣ်ယတတီၤယမး, လၢကတီၢ်ဖုအိၣ်ဒီး ကလဲၤအိၣ်ဒီးပၢ်ဂီၢ်တအိၣ်ဘၣ်နီၤ, လၢဘၣ် နမၤမ့ၢ်ဘိဘၣ်ခံမး, က့ၤမုၢ်ယဲ, ယက့ၤလီၤဖုဖုလၢန့ၣ်နီၤ, အိၣ်ဖုဖုန့ၣ် လုၢ်ဟးလၢအိၣ်မုာ်ဝဲလၢၤဝဲလဲၣ်, လၢအဟီၣ်မးမးလီၤ သ့ၣ်နီၣ်ဘၣ်ဖုနီၤ, တၢ်မ့ၢ်ဆူၣ်လီၤဒ်လဲၣ်နီၤ ဟီၣ်ဘၣ်နီၤ, ဖုဖုမ့ၢ်အိၣ်ဆူၣ်လီၤန့ၣ် ဖုဖုအိၣ်ဒီးဖုထီဘိလီၤ, ကွၢ်ထွဲလီၤနီၤ, အဲၣ်ဖုဖုမ့ၢ်ဒိၣ်နီၤ ကွၢ်ထွဲဖုဖုယံၤနီၤ, ဝဲဒၣ်ဒီပုၢ်ဒီဝဲၢ်ဟဲဆၢထၢၣ်မ့ၢ်ဝံၣ်တုၤလီၤလံနီၤ, အဝဲထံၣ်ဝဲဒၣ်လၢ အဖိဒိၣ်မုၣ်န့ၣ် အနၢ်ပၢၢ်တၢ်လံမး နမ့ၢ်တဲနဘၣ်ဘၣ် နမ့ၢ်ထံၣ်ထီၣ်တအၢကဟီလီၤ, အဝဲသ့ၣ်ညါထီၣ်တၢ်အိၣ်သးလံမး, မ့ၢ်လၢပုၢ်သၢဂၤအံၤဒုးမၤသးဒီး ဖိသၣ်လီၤမးအဃိန့ၣ် အဝဲကဲဒိၣ်ဒိၣ်ဒံးဘၣ်, အနီၢ်န့ၣ်အိၣ် 10 နံၣ်ဒီး ဖးကျၢၤဃီလဲၤကွၢ်ထွဲဒ့ဖိဖီအီၣ်မ့ၤဖီအီၣ်ထံ အဖိဒိၣ်အိၣ်လီၢ်ခံန့ၣ်, လဲၤနက့ၤနလီၤပှဲၤနံၣ်လီၤ, ဘူးနံၣ် 10 နံၣ်လီၤ, ဘူးနံၣ် 10 နံၣ်လီၤ, ဒီးနဆိကမိၣ်အံၤတၢ်နဖိနလံၤတအီၣ်အံၤလီၤ, ဒီး ယပှၤပၢ်နီၢ်သိ မုၢ်သိအုၣ် ပှၤဆိကမိၣ်လၢကၠီ သိလၢကၠီ ဆိကမိၣ်လၢကၠီသိလၢကၠီန့ၣ် ဒီပုၢ်ဒီဝဲၢ်ကွၢ်လံန့ၣ် အဝဲဒၣ် အိၣ်ဒၣ်က့ၤအံၤတၢ်တဘိထံဘိလီၤ, နဖီမ့ၤနၤလီၤ, နဖီမ့ၤနၤလီၤ, ယနၤအံၤ ဒီပုၢ်ဒီဝဲၢ်မုၢ်ဖါတံၢ်လၢ, ဒီပုၢ်ဒီဝဲၢ်မုၢ်ဖါတံၢ်လၢ, ယဖိဒိၣ်မုၣ်နီၤ, ကွၢ်ယၤသ့ၣ်လီၤသငယ်ပျါအံၤလီၤ, ယဖိဒိၣ်မုၣ်ကွၢ်နီၢ် 10 နံၣ်လီၤ ကျၢၤကွၢ်ထွဲပုၢ်ကးဖးလံနီၤ, ကနၤကနၤကနၤ ဒီပုၢ်ဒီဝဲၢ်နီၤ တၢ်ဘျုးဒိၣ်နီၤ, တၢ်ဘျုး တဲတၢ်ဘျုး တံတံယၤယၤ တံတံယၤယၤ တၢ်ဘျုးယၤနီၤ, တၢ်ဘျုးဖးဒိၣ်နီၤ တံတံယၤယၤ, တၢ်ဘျုးဖးဒိၣ်နီၤ တံတံယၤယၤ, တၢ်ဘျုးဖးဒိၣ်တံတံယၤယၤ, တၢ်ဘျုးဖးဒိၣ်န့ၣ်, တၢ်ဘျုးဖးဒိၣ်, တၢ်ဘျုးဖးဒိၣ်, တံတံယၤယၤ, တၢ်ဘျုးဒ်န့ၣ်, မ်ယွၤဆိၣ်ဂ့ၤသုဒ်န့ၣ် ကိးန့ၣ် တဲမ်ယွၤဆိၣ်ဂ့ၤသု, ဆိၣ်ဂ့ၤသုနီၤ တၢ်ဘျုးဒ်န့ၣ်, ကဲသးတူၢ်လံဧါ, ဖီသးတူၢ်န့ၣ်, ဖီမ့ၢ်ကၠီလီၤ, ကၠီမ့ၢ်ဖီလီၤ, နတံၢ်, ကၠီဖိစံးကျူနီၤ, နသ့ၣ်ညါန့ၣ်ဝဲနီၤ, အမိၢ်န့ၣ် နသ့ၣ်ညါအီၤယၤ, ပၢ်အိၣ်ကွံာ်လံ, န့ၢ်မၤတၢ်ကျဲနီၤ, တခါတုၤလၢ US လံ, Australia မ့ၢ် US လဲၣ်, Australia မ့ၢ်တုၤအိၣ်လၢ Australia လံ, တၢ်လၢညါကနခးဒုးအီၣ်ဘၣ်တၢ်ယၤ, နခးဒုးအီၣ်ဘၣ်တၢ်ဃိဒ်ယၤန့ၣ်, ဘျီ